ပစံးဘျုးစံးထီၣ်ပတြၢၤက့ၤ ကစၢ်ယွၤအဒိၣ်မးလၢပသးဒီတဖျၢၣ်ညါန့ၣ်လီၤ. ကစၢ်ယွၤဒုးလိၣ်ထီၣ်ဖးထီၣ်, ဒီးဒုးထံၣ်, ဒုးသ့ၣ်ညါပှၤလၢပကမၤလိယွၤအကလုၢ်ကထါ လၢတၢ်အိၣ်သးဒ်သိးဒ်အံၤအကတီၢ်ဒၣ်လဲာ်အဃိန့ၣ်လီၤ. ပစံးဘျုးက့ၤယွၤအဒိၣ်မးစ့ၢ်ကီးလၢဟ့ၣ်တၢ်ထံၣ် ဒီးတၢ်ခွဲးတၢ်ယာ်လၢပ Faith Media ပှၤလၢကဲခိၣ်ကဲနၢ်ဒ်မ့ၢ်ပသရၣ်န့ၣ်ကညီ ဒီးအဖိသ့ၣ်တဖၣ် လၢသုးကျဲၤ ဒ်သိးပကဟ့ၣ်ခီဟ့ၣ်နီၤဘၣ်ယွၤအကလုၢ်ကထါ ဒ်အမ့ၢ်ဝဲဒၣ် တၢ်သိၣ်လိယွၤအကလုၢ်ကထါ ဒ်သိးအံၤအဃိဒီး ပစံးဘျုးက့ၤယွၤအဒိၣ်မးန့ၣ်လီၤ. ပစံးဘျုးကစၢ်ယွၤလၢပကမၤလိယွၤအကလုၢ်ကထါလၢကတီၢ်နၣ်ရံၣ်ခဲအံၤန့ၣ် ပပညိၣ်ကွၢ်စိဝဲဒၣ်လၢပှၤကိးကလုာ်ဒဲး ပှၤကိးပတီၢ်ဒဲးအဂီၢ်လီၤ. တမ့ၢ်ထဲလၢ ပှၤမၤလိယွၤအကလုၢ်ကထါန့ၣ်ဘၣ်. ပှၤလၢမ့ၢ်ပတီၢ်မုၢ်သ့ၣ်တဖၣ်မ့ၢ်ဂ့ၤ, ဒီးပဖိပလံၤလၢဖျိထီၣ်လၢပကၠိသ့ၣ်တဖၣ်မ့ၢ်ဂ့ၤ, ဒီးကမၤလိဒံးတၢ်သ့ၣ်တဖၣ်အိၣ်ဒီးတၢ်တိာ်မ့ၢ်ဂ့ၤ, မၤလိတၢ်အဖၢသ့ၣ်တဖၣ်အဂီၢ်မ့ၢ်ဂ့ၤ, ပနာ်လၢတၢ်သိၣ်လိအဝဲအံၤန့ၣ် ကကဲထီၣ်တၢ်မၤစၢၤ, ဒီးကကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်န့ၣ် အဝဲအံၤစ့ၢ်ကီးမ့ၢ်ပတၢ်မုၢ်လၢ်န့ၣ်လီၤ. ပတၢ်ကွၢ်စိန့ၣ် မ့ၢ်ဒၣ်တၢ်သိၣ်လိယွၤအကလုၢ်ကထါန့ၣ် ကမူဝဲထီဘိအဂီၢ်န့ၣ်လီၤ. ပတၢ်ဂ့ၢ်ခိၣ်သ့ၣ်လၢ ဒီတကတီၢ်ညါပကမၤလိအဂီၢ်ဒ်န့ၣ် ပတၢ်ဂ့ၢ်ခိၣ်သ့ၣ်န့ၣ်မ့ၢ်ဝဲဒၣ် န့ၢ်ဂံၢ်န့ၢ်ဘါလံာ်လီၣ်ဖျါ ယွၤတၢ်အုၣ်ခီၣ်ပန့ၢ်သါ, န့ၢ်ဂံၢ်န့ၢ်ဘါလံာ်လီၣ်ဖျါ ယွၤတၢ်အုၣ်ခီၣ်ပန့ၢ်သါ, အဝဲအံၤန့ၣ်ကမ့ၢ်ဒၣ်ပတၢ်မၤလိဒီတကတီၢ်အတၢ်ဂ့ၢ်ခိၣ်သ့ၣ်န့ၣ်လီၤ. ဒီးပမ့ၢ်မၤလိလံာ်လီၣ်ဖျါဒ်န့ၣ် တၢ်လီၤသးစဲသ့ၣ်တဖၣ်အိၣ်အါမးအီၤနီၤ. လၢအကျါန့ၣ် ပအဲၣ်ဒိးတဲဝဲဒၣ်တၢ်ဂ့ၢ်ဖုၣ်ကိာ်ဖိ, တၢ်ကတိၤလၢညါဖိလၢပအဲၣ်ဒိးဒုးသ့ၣ်ညါလံာ်လီၣ်ဖျါအဝဲအံၤန့ၣ် တၢ်ဂ့ၢ်နွံဘီဖိန့ၣ်လီၤ. တဘီန့ၣ်မ့ၢ်ဝဲဒၣ် တၢ်လၢလံာ်လီၣ်ဖျါအဝဲအံၤန့ၣ်မ့ၢ်ဒၣ်လံာ်လီၤဆီလီၤလးတဘ့ၣ် လၢပာ်ဖျါထီၣ်ဝဲဒၣ်ယ့ၣ်ၡူးခရံာ် ဒ်အမ့ၢ်ဝဲဒၣ် သးသမူလီၤထူလီၤယိာ်အဂီၢ်တၢ်အုၣ်ခီၣ် လၢပစံးလၢအမ့ၢ်ဒၣ် assurance of eternal life အဝဲအံၤမ့ၢ်ဝဲဒၣ်တၢ်လၢအကါဒိၣ်ဝဲဒၣ်လၢပဝဲသ့ၣ်တဖၣ်အဂီၢ်န့ၣ်လီၤ. လီၤဆီဒၣ်တၢ်ပှၤလၢအသူၣ်ထီၣ်ဝဲဒၣ် Faith Media founder အကျါဘၣ်နီၤ ပသရၣ်ဒိၣ်ဃုဆၢအဝဲၢ်ခွါအဒိၣ်ကတၢၢ်လၢမ့ၢ်ပသရၣ်ဒိၣ်ဆၣ်မူန့ၣ် အဝဲတဲဒၣ် သးအိၣ်တဆူၣ်ဖးဒိၣ်အကတီၢ်ခါန့ၣ် သးအိၣ်ဒီး assurance လၢအမ့ၢ်ဒၣ်တၢ်ကူစါယါဘျါအဃိဒီး သးမၤန့ၢ်တၢ်ခွဲးတၢ်ယာ်လၢကကူစါယါဘျါဘၣ်သးလၢတၢ်ဆါဟံၣ်ဖးဒိၣ်သ့ၣ်တဖၣ် တဆီတဆီတဆီ, အဝဲအံၤန့ၣ် တၢ်ကါဒိၣ်ကတၢၢ်လၢကဘၣ်အိၣ်ဒီးပှၤန့ၣ်မ့ၢ်ဒၣ် assurance လၢမ့ၢ်တၢ်အုၣ်ခီၣ်န့ၣ်လီၤ. ဒီးပဝဲကိးဂၤဒဲးဒ်ပမ့ၢ်တအိၣ်ဘၣ်လၢ ထံဒိၣ်ကီၢ်လဲၢ်လၢအိၣ်ဒီး assurance ဘၣ်ဆၣ်သနာ်က့ ပဝဲကိးဂၤဒဲး လၢပသးသမူလီၤထူလီၤယိာ်အဂီၢ်န့ၣ် ပအိၣ်ဒီးသးသမူတၢ်အုၣ်ခီၣ်လၢပှဲၤလီၤန့ၣ် အဝဲအံၤမ့ၢ်လံာ်လီၣ်ဖျါတဘ့ၣ်အတၢ်လီၤဆီ တၢတမံၤလၢပထံၣ်ဘၣ်စ့ၢ်ကီးန့ၣ်လီၤ. ဒီးခံမံၤတမံၤလၢပထံၣ်ဘၣ်လံာ်လီၣ်ဖျါဝဲအတၢ်လီၤဆီန့ၣ်မ့ၢ်တၢ်မနုၤလဲၣ်န့ၣ် မ့ၢ်လံာ်တဘ့ၣ်လၢပာ်ဖျါထီၣ်ဝဲဒၣ် တၢ်အခီၣ်ထံးသ့ၣ်တဖၣ်ခဲလၢာ်ကလဲၤပူၤကွံာ်ပှၤ, ဒီးတၢ်ခဲလၢာ်န့ၣ် ကအိၣ်ထီၣ်က့ၤလၢတၢ်အသီန့ၣ်လီၤ. စံးတၢ်န့ၣ် တၢ်အခီၣ်ထံးလၢအမ့ၢ်ကစၢ်ယွၤတ့လီၤမူခိၣ်ဟီၣ်ခိၣ်, ဒီးတၢ်အခီၣ်ထံးလၢအမ့ၢ်တၢ်ဒဲးဘး, တၢ်အၢတၢ်သီ, တၢ်သံတၢ်ပှၢ်, တၢ်သူၣ်အုးသးအုးသ့ၣ်တဖၣ်ခဲလၢာ်န့ၣ် ကလဲၤပူၤကွံာ်ပှၤလီၤ. ဒီးတၢ်ခဲလၢာ်ခဲကဲထီၣ်က့ၤလၢအသီလီၤန့ၣ် လံာ်လီၣ်ဖျါပာ်ဖျါန့ၢ်ပှၤစ့ၢ်ကီး လီၤတံၢ်လီၤဆဲးန့ၣ်လီၤ. အဝဲပထံၣ်ဘၣ်ခံဘီတဘီ, ဒီးသၢဘီတဘီ တၢ်လၢပထံၣ်ဘၣ်လံာ်လီၣ်ဖျါအတၢ်လီၤဆီန့ၣ် မ့ၢ်လံာ်တဘ့ၣ်လၢကျၢၤတံၢ်က့ၤဝဲဒၣ်လံာ်စီဆှံဒီတဘ့ၣ်, ပတဲလၢလံာ်စီဆှံန့ၣ်အိၣ်ဒၣ် 66 ဘ့ၣ်, ဒီး 65 ဘ့ၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲအံၤလံာ်လီၣ်ဖျါက့ၤကျၢၤတံၢ်က့ၤဝဲဒၣ်န့ၣ်လီၤ. ဒီးပမ့ၢ်ဖးလံာ်လီၣ်ဖျါအအိးထီၣ်ဒီးအကျၢၤတံၢ်န့ၣ် အဝဲစးထီၣ်လၢတၢ်ဆိၣ်ဂ့ၤဒီးကျၢၤတံၢ်က့ၤစ့ၢ်ကီးဝဲဒၣ်လၢတၢ်ဆိၣ်ဂ့ၤန့ၣ် မ့ၢ်စ့ၢ်ကီးလံာ်တဘ့ၣ်အံၤအတၢ်လီၣ်ဖျါအတၢ်လီၤဆီသၢထံၣ်တထံၣ်စ့ၢ်ကီးန့ၣ်လီၤ. ဒီးလွံၢ်ထံၣ်တထံၣ်န့ၣ် ပထံၣ်ဘၣ်လၢ လံာ်အံၤန့ၣ်မ့ၢ်လံာ်တဘ့ၣ်လၢဟ့ၣ်ပှၤတၢ်ဂံၢ်တၢ်ဘါ, ဟ့ၣ်ပှၤတၢ်မုၢ်လၢ်အလၢပှဲၤ လၢအမ့ၢ်ကစၢ်ခရံာ်န့ၣ်မ့ၢ်တၢ်ခဲလၢာ်အဂံၢ်ထံး လၢအလီၣ်ဖျါထီၣ်တၢ်န့ၣ်လီၤ. ပှၤတနီၤနီၤန့ၣ်တဲဒၣ်လံာ်လီၣ်ဖျါန့ၣ် ပဖးအီၤတဘူၣ်ဘၣ်, လီၤပျံၤလီၤဖုး, မ့ၢ်လံာ်တဘ့ၣ်လၢအပာ်ဖျါထဲတၢ်စံၣ်ညီၣ်လီၤ. ဘၣ်ဆၣ်သနာ်က့ တမ့ၢ်ဒ်န့ၣ်ဘၣ်. အဝဲအံၤမ့ၢ်လံာ်တဘ့ၣ်လၢဟ့ၣ်ပှၤတၢ်ဂံၢ်တၢ်ဘါဒီးဟ့ၣ်ပှၤတၢ်မုၢ်လၢ်လီၤန့ၣ် မ့ၢ်လံာ်လီၣ်ဖျါအတၢ်လီၤဆီလွံၢ်ထံၣ်တထံၣ်စ့ၢ်ကီးန့ၣ်လီၤ. ဒီးအတၢ်လီၤဆီ ယဲၢ်ထံၣ်တထံၣ်န့ၣ်မ့ၢ်ဒၣ် ကစၢ်ခရံာ်န့ၣ်မ့ၢ်တၢ်ခဲလၢာ်အခီၣ်ထံး, ဒီးမ့ၢ်စ့ၢ်ကီးတၢ်ခဲလၢာ်အကတၢၢ်န့ၣ်လီၤ. ဒီးတၢ်လၢလံာ်လီၣ်ဖျါဒ်န့ၣ် တၢ်အခီၣ်ထံးဒီးတၢ်အကတၢၢ်န့ၣ် တဒ်သိးပတၢ်နၢ်ပၢၢ်တၢ်အခီၣ်ထံးဒီးတၢ်အကတၢၢ်ဘၣ်. အဝဲအကတီၢ်တၢ်နၢ်ပၢၢ်န့ၣ်မ့ၢ်ဒၣ် ဒ်ဝးကဝီၤအသိး, တၢ်အခီၣ်ထံးဒီးအကတၢၢ်န့ၣ် နမ့ၢ်ကွၢ်ဝးကဝီၤန့ၣ် အဝဲအကတၢၢ်အခီၣ်ထံးန့ၣ် အိၣ်လၢဖဲလဲၣ်န့ၣ်တသ့ၣ်ညါဘၣ်, အကတၢၢ်စ့ၢ်ကီးအိၣ်လၢဖဲလဲၣ်န့ၣ်တသ့ၣ်ညါဘၣ်. ဒ်န့ၣ်အသိး ကစၢ်ခရံာ်အတၢ်မ့ၢ်တၢ်အခီၣ်ထံးဒီးအကတၢၢ်စ့ၢ်ကီးန့ၣ် အဝဲအံၤန့ၣ် အိၣ်ဝဲဒၣ် တကတၢၢ်ဝဲနီတဘျီဘၣ်, အခီၣ်ထံးစ့ၢ်ကီးနတထံၣ်နီတဘျီဘၣ်. သနာ်က့ကစၢ်ခရံာ်န့ၣ်မ့ၢ်တၢ်အခီၣ်ထံးဒီးတၢ်အကတၢၢ်လီၤ. အဝဲတရံးသးတဂီၤဝံၤတဂီၤ, လဲၤသးတဘျီဘၣ်တဘျီန့ၣ် အဝဲပထံၣ်စ့ၢ်ကီးလံာ်လီၣ်ဖျါအတၢ်လီၤဆီ လၢကစၢ်ခရံာ်အတၢ်မ့ၢ်တၢ်အခီၣ်ထံးဒီးတၢ်အကတၢၢ်စ့ၢ်ကီးန့ၣ်လီၤ. ဒီးဃုတထံၣ်န့ၣ် ပကထံၣ်ဘၣ် ကစၢ်ခရံာ်မ့ၢ်ပှၤလၢအအိၣ်တ့ၢ်, အအိၣ်ခဲအံၤ, ပှၤလၢအကဟဲ စံးတၢ်န့ၣ် အဝဲအံၤမ့ၢ်ဒၣ် ကစၢ်ခရံာ်န့ၣ်အိၣ်ဒၣ်လၢဆၢကတီၢ်ကိးကတီၢ်ဒဲးလီၤ. တမ့ၢ်ထဲလၢခါအပူၤကွံာ်လၢပှၤကွဲးလံာ်လီၣ်ဖျါ 201 အကတၢၢ်ကတီၢ်ဘၣ်. တမ့ၢ်စ့ၢ်ကီးလၢခါလၢအပူၤကွံာ်ကတီၢ်စ့ၢ်ကီးဘၣ်. ကစၢ်ခရံာ်န့ၣ်အိၣ်ဒၣ်လၢခါကိးကတီၢ်ဒဲးအကတီၢ်လီၤန့ၣ် ပာ်ဖျါန့ၢ်ပှၤ လၢပပှၤကလုာ်ပှၤကညီအကျါ ပတဲလၢထူဂ့ၢ်ယွၤကျိၤစဲးနီၤ သရၣ်ဒိၣ် သရၣ်လၢ်ဘှါန့ၣ် အဝဲတဲဝဲဒၣ် တၢ်ဆၢကတီၢ်န့ၣ်အိၣ်ဒၣ်ခံကတီၢ်လီၤ. အိၣ်ဒၣ်ခါပူၤကွံာ်ဒီးခါဆူညါလီၤ. ခါခဲအံၤန့ၣ် အဝဲလဲၤပူၤကွံာ်ဒၣ်ထီဘိလီၤ. နတဲခဲအံၤန့ၣ် ပူၤကွံာ်လံဘၣ်နီၤ. အဃိသတးဒီး ခါခဲအံၤဒီး တအိၣ်ဘၣ်, အိၣ်ဒၣ်ခါဆူညါ ခါဆူညါလီၤ. ပတဲလၢခါခဲအံၤန့ၣ် ပူၤကွံာ်ဒၣ်ထီဘိလီၤနီၤ. အဃိဒီး ကစၢ်ခရံာ်န့ၣ် အဝဲအံၤမ့ၢ်ဒၣ်ခါလၢအပူၤကွံာ်နာ်က့အိၣ်လီၤ. ခါခဲအံၤမ့ၢ်ဂ့ၤ ခါလၢကဟဲမ့ၢ်အိၣ်လၢခါခဲလၢာ်အပူၤလီၤ. ပစံးတၢ်န့ၣ် ကစၢ်ခရံာ်န့ၣ်အိၣ်လၢတၢ်ဆၢကတီၢ်ကိးကတီၢ်ဒဲးအပူၤလီၤန့ၣ် အဝဲအံၤလံာ်လီၣ်ဖျါအတၢ်လီၤဆီလၢလီၣ်ဖျါထီၣ်န့ၢ်ပှၤလၢကစၢ်ခရံာ်န့ၣ် အိၣ်ဒၣ်လၢတၢ်ဆၢကတီၢ်ကိးကတီၢ်ဒဲးအပူၤန့ၣ်လီၤ. ဒီးနွံထံၣ်တထံၣ်ဒီးအကတၢၢ်တထံၣ်န့ၣ် ယွၤလီၣ်ဖျါထီၣ်အတၢ်မ့ၢ်တၢ်တီန့ၣ် အဝဲအံၤန့ၣ် လီၤဂာ်ဒ်သိး မဲာ်ထံကလၤလၢပဆၢကတီၢ်တၢ်အိၣ်သးခဲအံၤ နမ့ၢ်ကွၢ်လၢတၢ်အကပၤအံၤကပၤန့ၣ် ကိးကပၤဒဲးန့ၣ် လံာ်လီၣ်ဖျါန့ၣ် ဖျါဒ်သိးမဲာ်ထံကလၤ ဖျါတြၢၤကလာ်လၢပထံၣ်တၢ်တခါဘၣ်တခါလၢကစၢ်ယွၤအတၢ်မ့ၢ်တၢ်တီန့ၣ် ဘၣ်ဝဲဒၣ်တြၢၤကလာ်န့ၣ် အဝဲမ့ၢ်တၢ်လၢပထံၣ်ဘၣ်လံာ်လီၣ်ဖျါအတၢ်လီၤဆီသ့ၣ်တဖၣ်န့ၣ်လီၤ. ဒီးတၢ်လၢပမၤလိယွၤကလုၢ်ကထါန့ၣ် အဝဲတၢ်ခဲလၢာ်အကါဒိၣ်ကတၢၢ်ဒ်န့ၣ် ယွၤအတၢ်မ့ၢ်တၢ်တီန့ၣ် ပဘၣ်ဒုးဘၣ်ထွဲက့ၤဒီးပတၢ်အိၣ်မူန့ၣ်လီၤ. အဃိဒီးလံာ်လီၣ်ဖျါအတၢ်မ့ၢ်တၢ်တီသ့ၣ်တဖၣ်အံၤန့ၣ် ဖျါဒ်မဲာ်ထံကလၤအသိးန့ၣ် ကမ့ၢ်တၢ်လၢန့ၢ်ပှၤ ဟ့ၣ်ပှၤတၢ်ဂံၢ်တၢ်ဘါလီၤန့ၣ် ပနာ်သပှၢ်ကတၢၢ်လီၤ. ဒီးဖိသရၣ်တအိၣ်, တၢ်ဘၣ်ဖိထဲတဂၤမးတအိၣ်, လၢကတဲန့ၢ်အီၤ ခရံာ်အတၢ်သးခုကစီၣ်, တၢ်လီၤဖဲန့ၣ် ပှၤလၢကလဲၤဒုးသ့ၣ်ညါအီၤလၢနီၢ်သး, တၢ်ထူးတၢ်တီၤအဂ့ၢ် ပတၢ်မၤ